ဟါလၢအဂ့ၤ, ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်တဟါညါ ယဟံးန့ၢ်တၢ်ကစီၣ်လၢနဲၣ်နၢ်အတၢ်ကစီၣ်တခါ အဝဲကွဲးလီၤတၢ်ကစီၣ်ခိၣ်တီတဲဝဲ ลือสะพัดทั่วโลก มอชตาบา คาเมเนอี อาการทรุดหนัก วงในเผย อิหร่านเตรียมรับข่าวร้าย အဝဲန့ၣ်မ့ၢ်တၢ်ကစီၣ်ခိၣ်တီ မ့ၢ်တုၤလဲၣ်တမ့ၢ်တုၤလဲၣ်ဒုးတဲတဘၣ်ဘၣ် တဲဝဲဒၣ်လၢတၢ်ကစီၣ်ဟူထီၣ်သါလီၤရၤမး တဲဝဲ အံရၣ်ပှၤဒိၣ်စိဒိၣ်ကမီၤသီစဲးဆူၣ် အမံၤလၢ မူစတာဘါ ခါမ့န့အံ တဂၤအံၤန့ၣ် တဲဝဲဒၣ် အတၢ်ဆါနးထီၣ်နးဧၢ ဝံၤဘျီန့ၣ်ဒီး တဲဝဲဒၣ်တၢ်ကစီၣ်လၢတၢ်ခူသူၣ်န့ၣ် တဲဝဲဒၣ်ဘၣ်တဘၣ်န့ၣ်ပှၤဖးဝဲအံၤ ကတွဲနီၤ အဃိသတးဒီးန့ၣ်ဒီး အံရၣ်အကီၢ်န့ၣ် ဘၣ်အိၣ်ကတီၤဃာ်အသးလၢကဒိးန့ၢ်ဘၣ်တၢ်ကစီၣ်လၢအတမုာ်ဘၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 8 8 2026 ဖဲမုၢ်ဃ့လီၤ 2 နၣ်ရံၣ်တခီန့ၣ်လီၤ. ပှၤဝဲအံၤစးထီၣ်မ့ၢ်လၢအကဲထီၣ် ပှၤဒိၣ်စိဒိၣ်ကမီၤလၢဘၣ်တၢ်ပာ်ထီၣ်န့ၣ် ပှၤတထံၣ်မဲာ်သ့ၣ်နါနီတဘျီဘၣ်စ့ ဒီးဖဲအပူၤကွံာ်စှၤသီန့ၣ်ဒီး ပနၢ်ဟူလၢ Masoud Pezeshkian လဲၤထံၣ်လိာ်သးဒီးအီၤ ဘၣ်ဆၣ်အတၢ်ထံၣ်လိာ်သးတခါအံၤန့ၣ် အတဒ်သိးဒီးနၤယၤပှၤ ပလဲၤထံၣ်လိာ်သးဆ့ၣ်နီၤတဲသကိးတၢ်ဘၣ်. တၢ်ကစီၣ်န့ၣ် ပာ်ဖျါဝဲဒၣ်ဖဲန့ၣ်အခါန့ၣ် တဲဝဲ Masoud Pezeshkian န့ၣ် ဘၣ်တၢ်ကးဘၢအမဲာ်ဒီး ပှၤကးဘၢအမဲာ်န့ၣ်မ့ၢ်ပှၤလဲၤဂုာ်အီၤဖဲလဲၣ်တဲအီၤဖဲလီၤတီၤ တယာ်တဘၣ်ဘၣ်န့ၣ် အဃိသတးဒီးန့ၣ်ဒီး အဝဲဒၣ်ဆ့ၣ်နီၤဒုးဆ့ၣ်နီၤတဲတၢ်ဒီးပှၤတဂၤစဲဃဲၤ မ့ၢ်လၢမီၤတကါပူၤ မ့ၢ်ဖဲလဲၣ်တီၤလဲၣ်သ့ၣ်ညါဘၣ်. တၢ်ဃိသတးဒီးန့ၣ် Pezeshkian န့ၣ်က့ၤပာ်ဖျါဝဲတဲဝဲဒၣ်မ့ၢ် မ့ၢ်အမ့ၢ် Mojtaba တမ့ၢ်ဘၣ် တဲဝဲတၢ်တ confirm က့ဘၣ်တဲဝဲ ဒီးပဝံဝဲဒၣ်ဖဲန့ၣ်န့ၣ် ကဲ တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ထံဂုၤကီၢ်ဂၤအတၢ်ကစီၣ်န့ၣ်ဒီး ပာ်ဖျါဝဲဒၣ်ကကးအံၤ တဲဝဲဒၣ်ပှၤလၢအအိၣ်ဘူးဒီး Masoud Pezeshkian န့ၣ် အဝဲဟဲထီၣ်ပာ်ဖျါဝဲဒၣ်ဒီးတၢ်ကစီၣ်သန့အမံၤဝဲဒၣ်လၢ Iran Wire အဝဲပာ်ဖျါထီၣ်ဝဲဒၣ်လၢ Ayatollah Ali Khamenei ဝံသးစူၤ Ayatollah Mojtaba Khamenei ပှၤဒိၣ်စိဒိၣ်ကမီၤကတၢၢ် လၢအမ့ၢ်ဝဲဒၣ် Ayatollah Ali Khamenei အဖိခွါ အံၤန့ၣ် တဲဝဲဒၣ်လၢပှၤဝဲအံၤန့ၣ်ဒီး တထံၣ်လိာ်သးဒီး အပဒိၣ်နီတဘျီဘၣ် စးထီၣ်မ့ၢ်လၢအမဲရကၤလဲၤခးတၢ်န့ၣ် အဃိသတးဒီးန့ၣ်ဒီး တဲဝဲဒၣ် မ့ၢ်အမၤသးကကလဲၣ်န့ၣ်ဒီး တဘၣ်တၢ်သ့ၣ်ညါဝဲဒၣ်ဘၣ်. ဒီးတၢ်ကစီၣ်န့ၣ် အဝဲပာ်ဖျါထီၣ်ဝဲဒၣ်ခံခါညါတဲဝဲဒၣ် ဒီးအဝဲစံးဝဲဒၣ်လၢတဲဝဲဒၣ် ข่าวลือแพร่สะพัดอย่างกว้างขวางในระดับสูงสุดของระบบการปกครองว่าเขามีอาการทรุดหนักและอาจจะเสียชีวิตได้ทุกเมื่อ တၢ်ကစီၣ်န့ၣ် ပာ်ဖျါဝဲဒၣ်လၢတဲဝဲဒၣ် Mojtaba Khamenei န့ၣ် အတၢ်နာ်ဒိၣ်မး, နာ်ဒိၣ်မးအပတီၢ်တုၤလၢ ကသံဆံးယံာ်ဆံးဘီၣ်လဲၣ်န့ၣ် သံကိးဆၢကတီၢ်ဒဲးလီၤ. ဝံၤဘျီန့ၣ် တဲဝဲဒၣ်လၢ โดยเขานั้นไม่สามารถพบหรือสื่อสารกับทางคณะรัฐมนตรีในรัฐบาลเตหะรานได้เลย တဲဝဲဒၣ်အပတီၢ်တုၤလၢ Mojtaba Khamenei န့ၣ် ကထံၣ်လိာ်သးဒီးအပဒိၣ်ပပှၢ်လၢ Tehran န့ၣ် နီတခဲနီတခီၣ်ဘၣ် ဆဲးကျိးလိာ်သးနီတဘျီဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တထီလၢကဲဆီးဘၣ် တဲဝဲဒၣ်စးထီၣ်လၢ Mojtaba Khamenei ဘၣ်တၢ်ပာ်ထီၣ်အီၤလၢ ပှၤဒိၣ်စိဒိၣ်ကမီၤကတၢၢ်န့ၣ် အဝဲတပာ်ဖျါထီၣ်အသးလၢပှၤမဲာ်ညါနီတခဲနီတခီၣ်ဘၣ်, ဒီးအဝဲတကတိၤလီၤတၢ်လၢအကလုၢ်နီတခဲနီတခီၣ်က့ဘၣ်. အိၣ်ဒၣ်တၢ်ကစီၣ်ဟးထီၣ်လၢအတၢ်ပရၢဟးထီၣ် ဆံဆဲၣ်ဘ့ၣ်စှၤဘ့ၣ်လီၤ. လၢဘၣ်တၢ်ပာ်ဖျါထီၣ်ဝဲဒၣ်လၢ Iran အတၢ်ကစီၣ်သန့န့ၣ် အဃိသတးဒီးန့ၣ်ဒီး မ့ၢ်အကွဲးဝဲဒၣ် မ့ၢ်တကွဲးဝဲဒၣ်ဘၣ်ခီဧါ, ဒီးတဲဝဲဒၣ် การหายตัวทำให้เกิดการคาดเดาเกี่ยวกับสุขภาพ และการอยู่รอดของผู้นำสูงสุดคนที่สามของสาธารณรัฐอิสลาม ခီဖျိလၢအဝဲအတၢ်လီၤမၢ်ဖးထီလိာ်အံၤန့ၣ် ဘၣ်တၢ်တယာ်ဝဲဒၣ်ကတိၤသကိးအဂ့ၢ်အကျိၤဘၣ်ဃးဒီးအတၢ်အိၣ်ဆူၣ်အိၣ်ချ့ ခီဖျိလၢပှၤဝဲန့ၣ် တဲဝဲဒၣ်မ့ၢ်ဝဲဒၣ်ပှၤ သၢစိၤတစိၤ လၢအဝဲကဲထီၣ်ဘၣ်ဝဲဒၣ်ပှၤဒိၣ်စိဒိၣ်ကမီၤဖဲ Iran နီၢ်စံၣ်ထီၣ်ကွံာ်ဝဲဒၣ်စီၤပၤဝံၤအလီၢ်ခံန့ၣ်လီၤ. အခီပညီန့ၣ် လၢ Ali Khamenei အမဲာ်ညါန့ၣ် အိၣ်တဂၤ, အိၣ်တဂၤ, သံကွံာ် ဝံၤဘျီန့ၣ်ဒီး Ali Khamenei, Ali Khamenei အမဲရကၤဒီးအံၣ်စရ့လးခးသံဘျီဘျီန့ၣ်ဒီး လီၤကဒါက့ၤလၢ Mojtaba Khamenei ကဒီး ပှၤသၢစိၤတစိၤ, တၢ်သၢစိၤတစိၤအံၤန့ၣ် အပဒိၣ်ပပှၢ်တထံၣ်မဲာ်သ့နါအီၤနီတခဲနီတခီဘၣ်န့ၣ်လီၤ. တၢ်ကစီၣ်ကွဲးက့ၤဝဲဆူမဲာ်ညါတစဲး တဲဝဲဒၣ်လၢပှၤလၢအအိၣ်ဘူးဒီး Masoud Pezeshkian အပဒိၣ်သ့ၣ်တဖၣ်န့ၣ်ဒီး အဝဲတဲဝဲဒၣ် ยืนยันว่าไม่มีสมาชิกคณะรัฐมนตรีคนใดได้พบกับ Mojtaba Khamenei comment လၢပှၤပာ်ထီၣ်န့ၣ် Masoud Pezeshkian အပဒိၣ်န့ၣ် တဲဝဲဒၣ်လၢပဒိၣ်အကျါကိးဂၤဒဲးန့ၣ် ပှၤတထံၣ်ဘၣ် Mojtaba Khamenei အမဲာ်သၣ်နီတဘျီဘၣ်စ့ แต่ระบุว่าสภาพร่างกายของเขาย่ำแย่ တၢ်ကစီၣ်န့ၣ် ပာ်ဖျါဝဲဒၣ်လၢဘၣ်တၢ်သ့ၣ်ညါဝဲဒၣ်လၢအတၢ်အိၣ်ဆူၣ်အိၣ်ချ့တဂ့ၤဘၣ် Mojtaba အံၤန့ၣ် เราจะไม่แปลกใจเลย หากคิดว่า หาก เลย หากเราได้ยินการเสียชีวิตของเขาในเร็วๆ นี้ တၢ်ကစီၣ်န့ၣ် ကွဲးက့ၤဝဲတဲဝဲဒၣ်လၢပတသးဒ့ဒီဘၣ် လၢပမ့ၢ်နၢ်ဟူဘၣ်ဖုးလၢအဝဲ မ့ၢ်သံလၢအဆိအချ့အံၤန့ၣ် အခီပညီပတယာ်ပာ်စၢၤဘၣ်လံ ခီဖျိလၢအဝဲဘၣ်ဒိ နးနးကျံၤကျံၤအဃိန့ၣ်ဒီး အကသံဒၣ်တၢ်လီၤ မ့ၢ်ကသံဆိသံလွဲၢ်ဒုးတဲတသ့ဘၣ် ပတယာ်ပာ်စၢၤတၢ်အိၣ်သးဘၣ်ပာ်စၢၤလံန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. တမံၤဂ့ၤတလၢ်ဂ့ၤဒီး တၢ်လၢ တၢ်ကစီၣ်ကကအံၤမ့ၢ်န့ၣ်ဒီး ပကတဲတ့ၢ်မးလၢအဝဲဒၣ် ပနာ်အီၣ်တသ့လီၤတံၢ်တထံၣ်ဃီဘၣ်နၤ, တထံၣ်ဃီဘၣ်န့ၣ် ဟဲသးခီဖျိလၢပှၤဝဲအံၤလၢ အကစီၣ်န့ၣ် ဟးထီၣ်ကကအံၤဒီးယုာ်လီၤ. ဘူးကသံ ဘူးကသံဖဲန့ၣ်န့ၣ် မးမးလီၤ. တဝီညါအံၤ ပၢၢ်ထီၣ်ကဒီးလံ ဘူးကသံကဒီးလံ. အဃိန့ၣ်ဒီး မ့ၢ်တၢ်နီၢ်ကီၢ်မ့ၢ်အဘူးကသံနီၢ်ကီၢ်ဧါ, မ့ၢ်အတဘူးတသံဘၣ်ကီၢ်ဧါ, ပှၤတသ့ၣ်ညါဘၣ်. တၢ်ပှၤတထံၣ်မဲာ်သ့နါနီတခီ နီတခဲနီတခီကၢလွဲၢ် ဒ်သိးလၢယတဲဖဲအခိၣ်တီန့ၣ် Masoud Pezeshkian မး တဲဝဲဒၣ်ပှၤမၢသးလဲၤထံၣ်လိာ်သးဒီး ပှၤကးဘၢပယၤလၢသးမဲာ် ဆ့ၣ်နီၤတဲတၢ်ဒီးတထံၣ်မဲာ်သ့နါဘၣ် မ့ၢ်အမ့ၢ်အကစၢ်မ့ၢ်အတမ့ၢ်ဘၣ်ဃီဒီးယၤတဘၣ်ဘၣ်. အဃိသတးဒီးန့ၣ်ဒီး အဝဲအကစၢ်လၢ Masoud Pezeshkian နာ်က့ တဲဝဲဒၣ်သးဝဲနာ်က့သးတယၤတဘၣ်က့ဘၣ်. တမံၤဂ့ၤတလၢ်ဂ့ၤဒီး မ့ၢ်သံဒီး ယဆိကမိၣ်တၢ်ကစီၣ်ပှၤကပာ်ဖျါက့ၤအသး. ယၤဒီး ဒုးသ့ၣ်ညါလိာ်သးထဲထဲအံၤလီၤ. တၢ်ဘျုး.